ပၢ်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  ဖုယီၢ်အံၤလဲၣ်သံလၢယမါဃုာ်အီၤန့ၣ်ဧါ, ဖုယီၢ် မၤလၢယမါဃုာ်အီၤ ဖုယီၢ်အံၤတၢ်ကူၣ်ဂ့ၤမး, တၢ်န့ၣ်ပိာ်မုၣ်ကရၢခိၣ်ညါနီၤန့ၣ်, မ့ၢ်ဧါ, ကွၢ်နၤက့ၤယၤလၢ အစဲးဟုၣ်နၤစဲးစဲးဧါ, အဝဲ ဒီးလဲၤလီၤ, ဘၣ်လၢ ဝံၣ်ဝဲရၤတၢၤလီၤ ညၣ်အုၣ်ထံဒ်ကဖျိးဒီးဘၣ်ပှၤသိၣ်, ပှၤလီၤယီယီသိၣ်, ကဘၣ်ဖိဝဲ ဘၣ်လဲၣ်တဝဲ, အဟၢဖၢလီၤဘဲဘၣ်န့ၣ်, အီၣ်ကးကးနီၤ, အီၣ်ကးကး, ဝဲလဲၤအီၣ်ထီၣ်ညၣ်လၢနဟံးန့ၣ်ဝံၣ်မး, မ့ၢ် တၢ်ဖဲမနုၤဂၤလီၢ်လီၤ ဆ့ၣ်နီၤန့ၣ်ဧါ, အပူၤယါ ပရတဲနံၤန့ၣ်တၢ်ကူးအီၣ် အဝဲဃ့ဘါထုကဖၣ်ယံာ်ဒီးမံက့ၤလီၤနီၤ, ဒီးနပၢလီၤဘဲကၢ်န့ၣ် ယံာ်ဘၣ်နၤကွၢ်န့ၣ် တၢ်ဘျုးနီၤ, တၢ်အီၣ်လၢကီၢ်ချၢလီၤ မ့ၢ်ညါ, တၢ်အီၣ်လၢကီၢ်ချၢ, ပယီၤအီၣ်ထီၣ်အသိရိယၤထီၣ်ခါ, သုမ့ၢ်ထံၣ်ထီၣ်သိန့ၣ်ဟဲလီၤဖုယီၢ်နီၤ, ယီၢ်ထီၣ်သိဝံၣ်မး အမ့ၢ်နဘၣ်တရံးတဂၤလၢာ်သရၣ်န့ၣ်, ဝဲတၢ်ဘၢၣ်စၢၤဒုနီၤ, ယဟဲန့ၣ် ယဟဲလၢစးယိၣ်န့ၣ် ဘၣ်တ့ဒီးသီခါ, ဘၣ်လီၤ, အဃ့ဒၢး, ဃ့ဒၢးယတီၢ်လၢမီသိ, တီၢ်လၢကါယဟဲတ့ဒီး, တၢ်ခးလၢ, ယလဲၤကလဲၤလီၤ, ပှၤမီ, အဝဲလဲၤထိၣ်ဒိၣ်မး, အလဲၤကျဲန့ၣ် ကတၢၢ်န့ၣ်တဲ, အဝဲတၢ်ဘူၣ်တၢ်ဘါဒီး ယတၢ်ဘူၣ်တၢ်ဘါတဲ, တဲယတဲတဘၣ်လၢၤ, တဲလိာ်ဖီၣ်, တၢ်လိာ်ဖီၣ် တၢ်လိာ်ဖီၣ်ဖဲန့ၣ်, အဝဲခံဂၤန့ၣ်မး, အီၣ်ဝံၤလံ, လၢနပာ်လၢကါပူၤလၢ, လၢကါကိပူၤလၢ ကီၢ်လၢ်ပူၤဒီး တံၤသံဝဲ ဘၣ်ဒိလၢပကစၢ်ကါယိကစၢ်နၤ, ကဲ ကၠီက့, ထံ ထံ ထံ, မၤလၢထံတဘူဧၢ, နဲနကဲစပွဲထိဧါ, ဖုယီၢ်အ့န့လၢပှၤလိၤတိၢ်ဒီးပှၤဘါယွၤဂ့ၤ, ဟးဃ့အီၣ်မံၤဝဲကတၢၢ်ကတၢၢ်ပှၤအကျါန့ၣ်ပှၤ တၢ်ဘျုးယွၤဆိၣ်ဂ့ၤ, သရၣ်သ့ၣ်တဖၣ်အလီၢ်ပှၤတပာ်န့ၢ်အီၤနီတဂၤတဒၣ်, ပံပံဟါ, ဖုယီၢ်ကိးပံပံဒံးဧါ, အီၣ်ဝဲတုၤဧါဖဲန့ၣ်, အီၣ်ဝဲတုၤဧါ. ပှၤအမဲရကၤတၢ်ဘၣ်စၢၤဘၣ်က့ၤဒၢးလၢကဘီယူၤသးပှၢ်ယါနီၤ ဖုယီၢ်နီၤ, နမ့ၢ်နၤဒုးနသ့စံၣ်လီၤလံဧါ. နမ့ၢ်ဖုယီၢ်ဒုးမံကြီ, ဖုယီၢ်, မံဒိၣ်တ့ၢ်ယၤလီၤ. လီၤဝံၤလံဖုယီၢ်, တၢ်အီၣ် ဘါယွၤဝံၤလီၢ်ခံ တၢ်စံးဘျုးစံးဖှိၣ်တၢ်အီၣ်နီၤ, နီၢ်ပရၣ်ဒိၣ်နီၤ, တၢ်စံးဘျုးစံးဖှိၣ်တၢ်အီၣ်ဝဲ ဝံၤမးနီၤ, ပယီၤက့ၤလံ, ပယီၤက့ၤလံ, ဝါ တၢ်အီၣ်လဲၤလဲၤနၤ တၢ်ဘျုးယွၤဆိၣ်ဂ့ၤ အိၣ်တဲစဘွဲထိလဲၤလဲၤနၤ, တၢ်ဘျုးယွၤဆိၣ်ဂ့ၤကိးဂၤဒဲး